Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးတဂၤလၢ Karen Knowledge Tech Channel အသီတဘျီလၢလါအ့ဖြ့ၣ် 16 သီ 2025 တၢ်ကစီၣ် လၢလီၢ်ခံကတၢၢ်တဘိလၢတနံၤအံၤမ့ၢ်နီၤ. ကတဲတၢ်ဂ့ၢ်သၢထံၣ်, ကတဲအံၣ်စရ့လးတၢ်ဒုးတစဲးဖိ, ကတဲဝဲဒၣ် Iran ဒီးအမဲရကၤတစဲးဖိ, ကတဲဝဲဒၣ် အမဲရကၤ Donald Trump ပြဿနာထီၣ်ဝဲဒၣ်ဒီး university လၢကီၢ်အမဲရကၤပူၤတခါမ့ၢ်နီၤ. တဲလဲၤတဲက့ၤဒီး Donald Trump တဂၤန့ၣ် တပူၤဘၣ်တဲလီၤ. ကဲ ယကစးထီၣ်တဲဆိဝဲဒၣ်လၢ အံၣ်စရ့လးတၢ်ကစီၣ်နီၤ. အံၣ်စရ့လးအကီၢ်ခိၣ် Netanyahu န့ၣ် လဲၤလီၤကွၢ်တၢ်လၢ Gaza ကလံၤစိး. အံၣ်စရ့လးကီၢ်ခိၣ်န့ၣ် သးအိၣ်န့ၢ် 70 ဘျဲၣ်လံနီၤ, ယကွၢ်လီၤကဘၣ်ယၤညါဘီၣ်ဘီၣ်, ယဆိကမိၣ်သးလၢအကအိၣ် 50 ဘျဲၣ်, မ့ၢ်ဝဲသ့ၣ်ဒၣ်အိၣ် 70 ဘျဲၣ်လံက့ၤ, ဒီးနကွၢ်ယွဲၢ်တ့ၢ်မးနီၤ. အဝဲလဲၤလီၤနီၤ, ထံၣ်ဝဲဒၣ် အဝဲလဲၤလီၤဝဲဒၣ်ဆူ Gaza လၢကလံၤစိးတခီပၤ တၢ်လီၢ်လၢအဝဲဒၣ် အိၣ်တဲ Russia, sorry, တၢ်လီၢ်လၢအဝဲဒၣ် IDF သုးလဲၤထီၣ် ဒီးသ့န့ၢ်ဝဲ ဒီး block တ့ၢ်ဝဲဒၣ် gate သ့ၣ်တဖၣ်မ့ၢ်နီၤ. ခဲခဲန့ၣ် အံၣ်စရ့လး block ဝဲဒၣ် gate ဘၣ်ဃးလၢတၢ်မၤစၢၤကါသ့ၣ်တဖၣ်န့ၣ် တလဲၤဝဲနုာ်ဘၣ်မ့ၢ်နီၤ. ဒီးအတၢ်ပညိၣ်ဟီဒုန့ၣ် အတၢ်ပညိၣ်ဝဲန့ၣ် အတၢ်ပညိၣ်န့ၣ် မၤဝဲဒၣ်ဒ်အံၤန့ၣ် ဒ်သိးလၢအဝဲဒၣ် Hamas န့ၣ် ကလဲၤမၠး Hamas န့ၣ် ကလဲၤမၠး ဒ်သိးလၢကပာ်လီၤဝဲဒၣ်အစုကဝဲၤ ဒီးကဟ့ၣ်က့ၤဝဲဒၣ် hostage အတၢ်ပညိၣ်န့ၣ်ကဲန့ၣ် ဘၣ်ဆၣ်သနာ်က့ စးထီၣ်လၢအဝဲက့ၤဝဲနုာ်လီၤဒုးတၢ်လၢ Gaza ပူၤန့ၣ် တုၤလၢခဲခဲန့ၣ် အဝဲပကတဲကလဲၣ် Hamas တရၢတလဲၤမၠးဒံးဘၣ်. ဒီးဘၣ်ဃးဝဲဒၣ်လၢတၢ်ကဆဲးတဲဝဲဒၣ်တၢ်ပတုာ်တၢ်ခးခံ phase 2 နီၤ, phase 2 လၢအံၣ်စရ့လးဒီး Hamas နာ်က့န့ၣ် ပှၤကျဲၤတၢ်နီၤ, အဝဲဒၣ်အမဲရကၤ, Egypt, Jordan ကျဲၤဘၣ်ဖျါလီၤခဲခဲန့ၣ် ကျဲၤဒီး ခီဖျိသးလၢတဂၤတဂၤတၢ်ဃ့န့ၣ် အဝဲတူၢ်လိာ်ဝဲတသ့ဘၣ်ဒီး Hamas ဒီးတဲလိာ်လၢအံၣ်စရ့လး, အံၣ်စရ့လးဒီးတဲလိာ်လၢ Hamas ဘၣ်မနုၤဃိလဲၣ်နီၤ. Phase 2 န့ၣ် ကကဲထီၣ်အဂီၢ်န့ၣ် Hamas န့ၣ် ဃ့ဝဲဒၣ်လၢယကပျဲလီၤက့ၤဝဲဒၣ် hostage သ့ၣ်တဖၣ်န့ၣ် တနွံန့ၣ် ပှဲၤပှဲၤဂၤ ဒ်သိးအဝဲသ့ၣ်ပျဲညီနုၢ်ဝဲလၢအပူၤကွံာ်မ့ၢ်နီၤ. ဒီးနဲနာ်က့န့ၣ် နကဘၣ်ပျဲလီၤန့ၢ်စ့ၢ်ကီးယၤ ပှၤ Palestine အဝဲဒၣ်အထီၣ်ဖိအိၣ်ဝဲဒၣ်လၢ နကီၢ်ပူၤတဖၣ်န့ၣ်စ့ၢ်ကီးန့ၣ်လီၤ. မ့ၢ်ပှဲၤပှဲၤဂၤတဲလီၤတံၢ်လီၤဆဲးအခီပညီန့ၣ် နဘၣ်ပျဲယၤဘၣ်ပျဲပိၢ်စၢ်ယဲန့ၣ်မ့ၢ်နီၤ. ဒီးဖဲဖဲန့ၣ် အဝဲ ပကတဲလဲၣ် တဲဝဲဒၣ်ကဲန့ၣ် အံၣ်စရ့လး, sorry, အံၣ်စရ့လးတဲဝဲဒၣ်ကလဲၣ်, အံၣ်စရ့လးတဲဝဲဒၣ်လၢ တၢ်ပတုာ်တၢ်ခး phase 2 ခံပတီၢ်ပတီၢ်ကကဲထီၣ်အဂီၢ်န့ၣ် Hamas န့ၣ် ဘၣ်ပာ်လီၤတၢ်စုတၢ်ဝဲၤန့ၣ်လီၤ. Hamas မ့ၢ်တပာ်လီၤတၢ်စုတၢ်ဝဲၤဘၣ်န့ၣ် အဝဲ ပတမၤဝဲဒၣ် phase 2 တၢ်ပတုာ်တၢ်ခးဘၣ် ခံပတီၢ်ပတီၢ်ဘၣ်. ဝဲ Hamas တဲကဒီးလဲၣ်, Hamas တဲဝဲဒၣ် အံၣ်စရ့လးန့ၣ် ကဘၣ်ထုးထီၣ်က့ၤဝဲဒၣ်အသုးသ့ၣ်တဖၣ်န့ၣ်လၢ Gaza ပူၤမးဒီး ပဝဲဒၣ်နာ်က့န့ၣ် ပကပျဲလီၤဝဲဒၣ် hostage န့ၣ်လီၤ. အဃိသတးန့ၣ်ဒီး ဒ်သိးပတဲန့ၣ်ဒီး အဝဲတၢ်လၢပှၤကျဲၤဝဲဒၣ် ceasefire ကကဲထီၣ်ဝဲဒၣ်လၢပှၤဒုးလိာ်သးခံဖု မ့ၢ်တၢ်လၢအညီဘၣ်. Phase 1 န့ၣ်ဒီး တၢ်ဝံၤလံ phase 2, phase 3 န့ၣ် လဲၤတတုၤနီတပူၤဘၣ်. သနာ်က့ဒီးခးလိာ်သးဒုးလိာ်သးကိးမုၢ်နံၤလီၤနီၤ. ဒီးသံဆါဝဲဒၣ်ကိးမုၢ်နံၤန့ၣ်လီၤ. အဝဲန့ၣ်တခါ လၢပတဲလိာ်သးအဃိသတးဒီး phase 2 တကဲထီၣ်ဘၣ်, phase 3 တကဲထီၣ်ဘၣ်, ဒီးမ့ၢ်ကကဲထီၣ်ဆံးလၢတၢ်ဒုးကဝံၤကဲလၢပတသ့ၣ်ညါဘၣ်. ခဲခဲန့ၣ် ခးကိးမုၢ်နံၤခးဘၣ်ဖၢလီၤမ့ၢ်နီၤ. ခီဖျိသးလၢခဲခဲဒီး ကမျၢၢ်ဖိနာ်က့ ဘၣ်ကွၢ်ဆၢၣ်မဲာ်ဒၣ် အါထီၣ်ဝဲဒၣ်လံ ခီဖျိသးလၢတၢ်မၤစၢၤသ့ၣ်တလဲၤတုၤဘၣ် ပၢၢ်တုၤလၢတၢ်အီဒီးကသံၣ်ကသီဒီးတၢ်မုၢ်တၢ်ဆါဟံၣ်သ့ၣ်တဖၣ်န့ၣ်ဒီး အဝဲသ့ၣ်အီၤဒီးအဘူၣ်အတီၢ်ဟဲဒၣ်ဝဲကလီၤ ပမၤတဘၣ်ဘၣ်မ့ၢ်နီၤ. ဒီးပမၤစၢၤတသ့စ့ၢ်ကီးဘၣ် မ့ၢ်ကွၢ်ဒ်ဒီး ဖးယံၤဖိလံက့နီၤ လၢ Gaza တၢ်တူၢ်ဘၣ်ခီၣ်ဘၣ်န့ၣ်ဒီး ဟံၣ်ဃီသ့ၣ်တဖၣ်ဟးဂီၤန့ၣ် ဒီးကမ့ၢ်ဒၣ်အဘူၣ်အတီၢ်ဟဲကဲန့ၣ်လီၤနီၤ. အံၣ်စရ့လးဘျီးတ့ၢ်အကျဲဘျီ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 ဒီး သံတနီၤ အိၣ်ဒံးတနီၤ အိၣ်ဒံးလၢအအါဒံး သံန့ၣ်လၢအစှၤလီၤ သံန့ၣ်ဘူၣ်ထီၣ်ဘၣ်ဃုကလးလံ တစှၤယဲၢ်ဘၣ်တၢ်တခါအံၤ ပှၤတဲဝဲဒၣ်လၢ genocide လံ လၢတၢ်ဂ့ၢ်ကဲန့ၣ်အဃိန့ၣ် ICC န့ၣ် ထုးထီၣ်ဝဲဒၣ်လံာ်ဖီၣ်ဝဲဒၣ် Netanyahu ဒီး Yoav Gallant, Yoav Gallant န့ၣ် ဟးထီၣ်ဝဲဒၣ်လံမ့ၢ်နီၤ လၢအပူၤကွံာ် IDF သုးခိၣ်ဂၤန့ၣ် အဝဲမၤတကးဒံးဘၣ်န့ၣ် ဒ်သိးပတဲဒီး ICC န့ၣ် ဒ်သိးလၢပတဲလၢအပူၤကွံာ်ဘျီန့ၣ် သ့ၣ်နီၣ်ထီၣ်ဒံး အဝဲ ကထုးထီၣ်ပၠးဝဲဒၣ် ကထုးထီၣ်ဝဲဒၣ်လံာ်ဖီၣ်ဃုာ်ဝဲဒၣ်ဒီး Joe Biden ဒီး အဝဲမတၤလဲၣ် Blinken အပူၤကွံာ် Blinken မ့ၢ်နီၤ Antony Blinken န့ၣ်ဒ် ဘၣ်မနုၤဃိလဲၣ် ဖဲန့ၣ် ကၠိဆၢကတီၢ်ဒီး အဝဲသ့ၣ်တဲဝဲဒၣ်လၢ ကီၢ်အမဲရကၤကီၢ်ခိၣ် Joe Biden န့ၣ် မၤစၢၤဝဲဒၣ်တၢ်စုတၢ်ကဝဲၤလၢအံၣ်စရ့လးဒုးတၢ်ဒီးလဲၤခးဝဲဒၣ် Gaza ယါ တဲဝဲဒၣ်ကဲန့ၣ်အဃိန့ၣ် အဝဲပၣ်ဃုာ်ပၣ်ဂီၢ်ဝဲဒၣ်လၢ ပှၤမၤသံဝဲဒၣ် ပှၤ genocide ဝဲဒၣ်ပှၤ Palestine လၢ Gaza ပူၤန့ၣ် အဝဲသ့ၣ်တဲဝဲဒၣ်ကဲန့ၣ်မ့ၢ်နီၤ. နခါပတသ့ၣ်ညါဘၣ် အိၣ်လၢတၢ်ကစီၣ်တဲဝဲဒၣ်ကဲန့ၣ် ဒီးဒ်သိးပတဲန့ၣ်ဒီး Joe Biden မ့ၢ်ဘၣ်ဖီၣ်ကၢ်ဒ်သိးလၢ Donald Trump ကဲဒၣ် အဝဲဆၢထၢၣ် 100% လၢအံၣ်စရ့လးဒီး ဒီးသဒၢဝဲဒၣ်အံၣ်စရ့လးဒီး ခဲခဲန့ၣ် တဲခူသူၣ်လီၤပၠးသးဒီးအံၣ်စရ့လးန့ၣ်လၢ ကမၢအံၣ်စရ့လးခးဝဲဒၣ် Iran ဆိဒံး ကလဲၤတဘျုးကမဲဒံး ဒီးပကခိးကွၢ် ပက follow ဒီးပကတဲန့ၢ်လိာ်သးအလီၤတိၢ်လီၤဆီမ့ၢ်မ့ၢ်နီၤ. ဝဲဒၣ်ကလဲၤဆူမဲာ်ညါတခါလၢ Iran မ့ၢ်နီၤ. Iran န့ၣ် အိၣ်ဒီးဖဲလဲၣ် Iran တခါအံၤ အိၣ်ဖဲလဲၣ်. အဝဲ Iran ကီၢ်ခိၣ်ပၢ် ယမၤတၢ်ဂီၤမူတခါအံၤ အမ့ၢ်အိၣ်ဒီးတၢ်တဒူၣ်အံၤ ယမ့ၢ်ပျးလီၤဒီး တန့ၢ်ဘၣ်အဃိသတးန့ၣ် အကဲ uranium ပှၤ အဝဲ Iran တ့ထီၣ်ဝဲဒၣ် nuclear uranium မနုၤမတၤမ့ၢ်နီၤ. ဖဲယကပျးဝဲဒၣ် Iran အကီၢ်ခိၣ်တဂၤ အဝဲတၢ်လီၢ်တၢ်ကျဲသ့ၣ် တယံာ်ဘၣ်န့ၣ် တဲဝဲဒၣ် Iran န့ၣ် ကပျဲလီၤဝဲဒၣ် foreign minister ကလဲၤလီၤဝဲဒၣ်ဆူ Russia အကီၢ်ဒီးကလဲၤတိၤသကိးတၢ်ဒီး Russia မ့ၢ်ကတိၤဒီး Putin ဧါ ကတိၤဒီး Putin အပျဲၢ်တဂၤဂၤလီၤအသိးနီၤ ဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤလၢခဲကအုမုၢ်ဃုနံၤတအါသီလၢၤဘၣ်မ့ၢ်နီၤ. အဝဲဒၣ် 19 သီန့ၣ် 16, 17, 18, 19 သီမုၢ်ဃုနံၤဟဲကအုန့ၣ် အဝဲသ့ၣ်ကဘၣ်ကတိၤတၢ်ဒီးအသီတဘျီလၢဘၣ်ဃးဝဲဒၣ်လၢ Donald Trump ပျဲလီၤဝဲဒၣ်အပှၤ Steve Witkoff ကတဲဝဲဒၣ်ခံဝီတဝီဘၣ်ဃးဝဲဒၣ်လၢ Iran တ့ထီၣ်ဝဲဒၣ် nuclear အဂ့ၢ်အကျိၤန့ၣ်လီၤ. ဘၣ်မနုၤဃိလဲၣ် အဝဲသ့ၣ်ထံၣ်လိာ်သးတၢတဘျီန့ၣ် တၢ်ဂ့ၢ်တၢ်ကျိၤန့ၣ် တၢ်လၢ Donald Trump န့ၣ် အလီၢ်ကီတၢ်အါမးနီၤ. အတမ့ၢ်ထဲ Iran ဘၣ်ဒီး မုၢ်ကီၢ်သ့ၣ် အမ့ၢ်သးကျဲၤတၢ်ဖဲလဲၣ်တခါလဲၣ်န့ၣ် အဝဲဃ့တၢ် တၢ်တခါန့ၣ် ဟီဒုး အတၢ်အါတလၢတဘျီတခီၣ်န့ၣ် ပှၤတအဲၣ်ဒိးတူၢ်လိာ်ဘၣ်န့ၣ် ပှၤတအဲၣ်ဒိး negotiate ဒီးဘၣ်မ့ၢ်နီၤ. အဝဲတအဲၣ်ဒိးတဲသကိးတၢ်ဘၣ်. ဒီးဒ်သိးလၢပက့ၤကွၢ်လၢ Ukraine နာ်က့န့ၣ် အတၢ်နာ်က့ၤ အခးတအိၣ်နီတဘ့ၣ်အဃိန့ၣ် မ့ၢ်တဲဒီးဘၣ်တဲအါလီၤအဃိန့ၣ် တတဲအါတၢ်လၢၤဘၣ် ဒ်သိး Ukraine န့ၣ် နတဲအါမ့ၢ်မုာ် နဘၣ်တဲအါလဲၤလိာ်အသး Donald Trump ယါ. ဘၣ်မနုၤအဃိလဲၣ်ဒီး လၢပတဲန့ၢ်လိာ်သးလၢတၢ်ကစီၣ်အဝဲဒၣ်ခဲက့ Trump အဝဲဃ့ဝဲဒၣ်လၢတၢတဝီ ပိစၢ်န့ၣ် မ် Donald Trump တဲဝဲဒၣ် အပိစၢ်န့ၣ်ဖျါသးလၢအဝဲဒၣ် အမဲရကၤမ့ၢ်နီၤ တဲဝဲဒၣ်လၢပိစၢ်ဖျါသးလၢ Iran န့ၣ် အတအဲၣ်ဒိးတူၢ်လိာ်ဝဲဒၣ် Donald Trump အတၢ်ဃ့ဘၣ်. Donald Trump အတၢ်ဃ့မနုၤလဲၣ် ပတဲသးက ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် အဝဲဒ်သိးပတဲန့ၣ် ဖျဲး A ဖျဲး B မ့ၢ်နီၤ. တၢတပတီၢ်တဲ နမ့ၢ်တတူၢ်လိာ်ဘၣ်န့ၣ် ယကဘိနၤ ယကခးနၤ ဒ်သိးပတဲန့ၣ်မ့ၢ်နီၤ. ဒီးအဝဲအံၣ်စရ့လးအိၣ်ကတီၤသး အဝဲဒၣ်အိၣ်ကတီၤသး ဒ်သိးပတဲန့ၣ် ခးဒီး Houthis ဖုန့ၣ်မးန့ၣ်တဝံၤဒံးဘၣ်ခဲကဲအံၤ ဒီးအဝဲ ပတဲလဲၣ် လၢအဝဲအတၢ်ဃ့အကျါန့ၣ်နီၤ တဲဝဲဒၣ်ကအံၤ ခီဖျိသးလၢ Iran န့ၣ် အကဘၣ်လဲၤထံၣ်လိာ်သးဒီး Russia န့ၣ် အကလဲၤဃ့တၢ်ဟ့ၣ်ကူၣ်ဟ့ၣ်ဖး ကဘၣ်မၤဒ်လဲၣ်မ့ၢ်နီၤ. ဘၣ်မနုၤလဲၣ် ထဲအီၤတဂၤန့ၣ်ဒီး တသ့က့ဘၣ် ဒီးကဘၣ်တဲဝဲမ့ၢ်ယကဘၣ်မၤပိစၢ်ဒ်လဲၣ် ဒီးအဝဲဒၣ် ကန့ၢ်ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးန့ၣ်လၢ Russia အိၣ် ဒီး Russia ကတဲစၢၤအီၤဘၣ်မၤကဲအံၤ ဒီးအဝဲတူၢ်လိာ်ဝဲသ့တသ့ဧါ ဒီးအဝဲမ့ၢ်မၤတၢ်ဖဲအသးတဂၤလဲၤတဂၤက့ၤ တၢ်မ့ၢ်ယါဒီးပှၢ်တၢၢ်န့ၣ် အဝဲတကိးတအိၣ်ဘၣ်ဒီး ပှၤတမၤစၢၤဘၣ်ဖုးအီၤမ့ၢ်နီၤ. စံးတၢ်န့ၣ် အဝဲအသိၣ်အမှံၤဒ်သိးလၢ Russia တကဘၣ်လဲၤလီၤတံၢ်လံ Iran မၤစၢၤဝဲဒၣ် Russia တၢ်စုတၢ်ဝဲၤဒီဒူၣ်လၢဒုးတၢ် Ukraine က့ၤ drone သ့ၣ်မျိာ်သ့ၣ်ဒ်သိးပတဲန့ၣ်မ့ၢ်နီၤ သုးတခါလီၤတဆၢဘၣ်. ဒီးအဝဲ ခီဖျိသးလၢ အဝဲဒၣ် Donald Trump န့ၣ် တဲဝဲဒၣ်က့ လၢလံာ်လၢတၢ်ဃ့အပူၤန့ၣ်မ့ၢ်နီၤ လၢအဝဲသ့ၣ်ထံၣ်လိာ်သးတၢတဝီန့ၣ် uranium တၢ်လၢ uranium န့ၣ် ပှၤတ့ထီၣ်ဝဲဒၣ် nuclear အသဟီၣ်န့ၣ်မ့ၢ်နီၤ ဒ်သိးပတဲန့ၣ် uranium လၢပှၤတ့ဝဲဒၣ် nuclear အခိၣ်သၣ်ဃံ လၢအပှၤပှဲၤဝဲဒၣ်အကၢ်ကတၢၢ် အအၢကတၢၢ်တခါန့ၣ် ပှၤတ့ဝဲ nuclear အကၢ်လီၤတခါန့ၣ် ပှၤသူဝဲဒၣ် အဝဲဒၣ် တၢ်စုတၢ်ဝဲၤလၢအအိၣ်ဝဲဒၣ် ဒီးအစုၣ်အပျၢ်သ့ၣ်တဖၣ်မ့ၢ်နီၤ ကၢ်လီၤဝဲဒၣ်အပတီၢ်ဒ်သိးဝဲဒၣ် nuclear ဘၣ်. အဖီခိၣ်န့ၣ်ဒီး တဲဝဲဒၣ်လၢ Iran န့ၣ် မၤဝဲဒၣ် ခီပညီ develop မ့ၢ်နီၤ အဝဲမၤဂုၤထီၣ်ပသီထီၣ် မၤလိသး research သ့ၣ်တဖၣ်န့ၣ်သ့, ဘၣ်ဆၣ်န့ၣ် သ့ဒၣ်ထဲလီၤလၢကဘၣ်သူဝဲဒၣ်ဒ်သိးလၢ research ပတီၢ် လၢကသံၣ်ပတီၢ် လၢ energy ပတီၢ်လီၤနီၤ, တဘၣ်မၤဝဲဒၣ်အါန့ၢ်န့ၢ်ဘၣ်. အဃိန့ၣ်ဒီး ဒ်သိးပတဲန့ၣ်မ့ၢ်နီၤ တၢ်ဟ့ၣ်ဝဲဒၣ်လၢ limit လၢ Iran န့ၣ် ကဘၣ်မၤဝဲဒၣ်ပတီၢ်ထဲန့ၣ်လီၤ. ဒီးမၤဝဲဒၣ်ထဲထဲန့ၣ်မးန့ၣ် ကဘၣ်မၤဝဲဒၣ်ပိစၢ်ကဲလဲၣ်. အကစၢ်မၤမၤဝဲတသ့ဘၣ်နီၤ, ဒ်သိးလၢ Donald Trump အတၢ်ဃ့န့ၣ် Iran ကစၢ်မၤတန့ၢ်ဘၣ်. အ uranium သ့ၣ်တဖၣ်န့ၣ် လၢအကမၤ research အကမၤမနုၤအမတၤသ့ၣ်တဖၣ်န့ၣ် အလီၢ်အိၣ်တဘျုးတီၤညါ ဒ်သိးပတဲန့ၣ် လၢ Iran ကီၢ်ပူၤန့ၣ်မ့ၢ်နီၤ, Iran အမၤဝဲဒၣ် research အလီၢ်မ့ၢ်ဂ့ၤ, ခူၣ်ဝဲဒၣ် uranium အလီၢ်မ့ၢ်ဂ့ၤ, ကယဲၢ်မ့ၢ်လၢအဝဲသ့ၣ် မၤလိအသးဘၣ်ဃးလၢ nuclear တၢ်လီၢ်တၢ်ကျဲန့ၣ် တစှၤန့ၢ်ဝဲဒၣ်နွံတီၤဃိးတီၤဘၣ် လၢအကီၢ်ပူၤန့ၣ်မ့ၢ်နီၤ. အဃိန့ၣ် အဝဲဒၣ် Donald Trump တဲအီၤလၢ နဘၣ်ဟံးထီၣ်ဝဲဒၣ်န uranium သ့ၣ်တဖၣ်န့ၣ် လဲၤဆှၢန့ၢ်ဝဲဒၣ်လၢကီၢ်ဂၤ, ဘၣ်န့ၣ် နဘၣ်မၢဝဲဒၣ်ကီၢ်ဂၤန့ၣ် မၤန့ၢ်နၤမ့ၢ်နီၤ. ဘၣ်မနုၤဃိလၢအဝဲတစံးဆးဝဲဒၣ်ဘၣ် အဝဲဒၣ် လၢ Iran ကစၢ်မ့ၢ်မၤန့ၣ် မ့ၢ်ပှဲၤ80%, မ့ၢ်70%, မ့ၢ်ကကဲထီၣ် nuclear ခိၣ်သၣ်ဃံယၤ တသ့ၣ်ညါဘၣ်မ့ၢ်နီၤ. အဃိသတးန့ၣ်ဒီး နမ့ၢ်အဲၣ်ဒိးမၤဘၣ်ဖုးန့ၣ် နကဘၣ်တၢ်လဲၤဆဲးကွၢ်နၤလၢ IAEA တကးဒံးဘၣ်န့ၣ်မ့ၢ်နီၤ. နကဘၣ်ကၠီထီၣ်ဝဲဒၣ်နတၢ်တရၢန့ၣ် လဲၤမၤဝဲဒၣ် လဲၤပာ်လၢကီၢ်မတၤ လဲၤဟ့ၣ်ဝဲဒၣ်ကီၢ်အဂၤမၢမၤန့ၢ်နၤ ဘၣ်ဟဲက့ၤကၠီန့ၢ်နၤလၢအကဲထီၣ် နကသူဝဲဒၣ်လၢ ကသံၣ်ကသီအဂၤ energy အဂီၢ်သ့ၣ်တဖၣ်န့ၣ်မ့ၢ်နီၤ. That's a lot of work တမ့ၢ်တၢ်ညီဘၣ်နီၤ. ဘၣ်မနုၤဃိလၢတၢ် uranium န့ၣ် အိၣ်ဖဲန့ၣ် နခူၣ်ထီၣ်ဖဲန့ၣ် နဖီဖဲန့ၣ် နပှဲၤဖဲန့ၣ် ဂၤသ့ၣ်တဖၣ်န့ၣ်မ့ၢ်နီၤ element သ့ၣ်တဖၣ်န့ၣ် ဒီး Donald Trump န့ၣ်လီၤကီဝဲဒၣ်ကဲန့ၣ် ဒီးတၢ်ကီဘၣ်အီၤက့ တၢ်အံၤမ့ၢ်ဘၣ်တူၢ်လိာ် အမ့ၢ်တူၢ်လိာ် မ့ၢ်ဘၣ်မၤကဲအပိၢ်စၢ်ကဲလဲၣ် တညီတဘှီအဃိန့ၣ် အဝဲကဘၣ်လဲၤထံၣ်လိာ်သးဒီး Russia တချုးဝဲဒၣ်လၢ 6 သီဝဲလဲၣ် sorry မုၢ်ဃုနံၤတုၤဃီၤဒံးဘၣ်အံၤန့ၣ် ကဘၣ်မၤကဲလဲၣ် မ့ၢ်တၢ်ခါအံၤ ပိၢ်စၢ်ကဲလဲၣ်ဟီလဲၣ် အၢၣ်လီၤဒီးကီကီ တအၢၣ်လီၤဒီးကီကီ တအၢၣ်လီၤဘၣ်ဒီးပှၤကယါယၤ မ့ၢ်ယၤယအၢၣ်လီၤဒီးမ့ၢ်ယကဘၣ်မၤပိၢ်စၢ်ကဲလဲၣ် တၢ်သ့ၣ်တဖၣ်အိၣ်ထဲအကီအခဲလၢပှၤကဘၣ် option သ့ၣ်တဖၣ်လီၤ. အဃိန့ၣ် ပကကွၢ်ဒီးတထံၣ်ဒီးလၢမုၢ်ဃုနံၤကအု မ့ၢ်အဝဲ ကတဲတၢ်မနုၤလဲၣ် ဒီးအဝဲ Iran မ့ၢ်လဲၤတဲတကိးတၢ်ဒီး Russia ဝံၤလီၢ်ခံဘျီဒီးမ့ၢ် ကဒိးန့ၢ်ဘၣ်ကီတၢ်ဟ့ၣ်ကူၣ်ဟ့ၣ်ဖးပိၢ်စၢ်ဒ်လဲၣ် ဘၣ်သးသ့ၣ်ညါက့ၤတၢ်တခါအံၤမ့ၢ်နီၤ တၢ်တမ့ၢ်တၢ်ဂ့ၢ်ဖိသၣ်တၢ်ဂ့ၢ်ဖးဒိၣ်ညါ Iran မၤဒီး nuclear တခါန့ၣ် တသ့တဘၣ်နီတဘျီဘျီလၢၤဘၣ်. ဒီး Donald Trump ဒီးမၤန့ၢ်အီၤက့ၤအကစၢ်မူၤလၢာ်အံၤ ဘၣ်မၤပိၢ်စၢ်ကဲလဲၣ် မၤဒီးန့ၢ်က့ၤ ဘၣ်လဲၤမၤဒီးလၢပှၤကီၢ်ဒီးလဲၤမၤဒီးကဲလဲၣ် မ့ၢ်တၢ်ညီဘၣ် uranium နီၤ nuclear သဟီၣ်သ့ၣ်တဖၣ်န့ၣ်န့ၣ် မ့ၢ်မၤကီၢ်ဘ့ၣ်လဲၣ်လၢကတူၢ်လိာ်လၢအဝဲဒၣ် Iran ကလဲၤမၤတၢ် research လၢအထံအကီၢ်န့ၣ် ပတသ့ၣ်ညါဘၣ်မ့ၢ်နီၤ. အဃိန့ၣ် ပကဘၣ်ကနၣ်ထွဲဒီးဝဲဒၣ်အခံထံၣ်ဒီးန့ၣ်လီၤ. အဝဲန့ၣ်တခါ ကဲ ပကလဲၤဝဲဒၣ်ဆူတၢ်ဂ့ၢ်တၢ်မဲာ်ညါတခါမ့ၢ်နီၤ သမူသကိးသ့ၣ် အဝဲခါဒီးပတဲန့ၢ်လိာ်သးလၢတၢ်ဒုးလၢအံၣ်စရ့လးဝံၤလံ တၢ်ဒုးလၢ ယသနာ်လၢ Iran ဝံၤလံ ဒီးပကတဲန့ၢ်လိာ်သးမဲာ်ညါတစဲးဖိ ဘၣ်ဃးဝဲဒၣ်လၢ Donald Trump ကအီထီၣ်ကလုၢ်စဲး For the egregious anti-Semitism that took place on the The president has been quite clear they must follow federal law. He also wants to see Harvard apologize, and Harvard should apologize for the egregious anti-Semitism that took place on their college campus against Jewish American students. အကဲတၢ်တခါအံၤ ပြဿနာထီၣ်ဒီးဝဲဒၣ်အသီတခါလံ ဒ်သိးပတဲန့ၣ် မူသကိးသ့ၣ် ဒီးပတတဲဘၣ်ဒီး ပတမိၣ်သးတဲဘၣ်ဒီး ပဘၣ်တဲတၢ် မ့ၢ်ကဲထီၣ်တၢ်ကစီၣ်လီၤ ပဘၣ်တဲလိာ်သးမ့ၢ်နီၤ. ဘၣ်မနုၤအဃိလဲၣ် အကဲခဲခဲန့ၣ် Donald Trump န့ၣ် အအ့ၣ်လိာ်သးထဲ အအ့ၣ်လိာ်သးဒီးတရူးတကးဘၣ် အအ့ၣ်လိာ်သးဒီးအသိၣ်မုၢ်တကးဘၣ် ခဲခဲန့ၣ် အက့ၤအ့ၣ်လိာ်သးဒီး အထံဖိကီၢ်ဖိဒီးအပှၤကၠိဖိ ပှၤကူၣ်ဘၣ်ကူၣ်သ့လၢ အကစၢ်ထံလီၢ်ကီၢ်ပူၤဒံးမ့ၢ်နီၤ. သနာ်က့ဒီးအအိၣ်ဒီးအတၢ်တိာ်တၢ်မုၢ်လၢ် ပဘၣ်နၢ်ပၢၢ်စ့ၢ်ကီးအီၤ. သနာ်က့ဒီး အဝဲခဲခဲန့ၣ် အဝဲအ့ၣ်လိာ်သးဒီး ပကိးဝဲဒၣ်လၢ Harvard University နီၤ. Harvard University န့ၣ် မူသကိးသ့ၣ် university top လၢဟီၣ်ခိၣ်ဒီတဖျၢၣ်ညါ ပှၤကၠိဖိတဂၤလၢလဲၤတုၤဝဲဒၣ်လၢကၠိအဝဲအံၤ လဲၤထီၣ်ဘၣ်ကၠိအဝဲန့ၣ် တမ့ၢ်ပှၤကလီကလီဘၣ်. ဒီးပှၤလၢအဖျိထီၣ်နာ်က့န့ၣ် အါတက့ၢ် assassin လီၤမ့ၢ်နီၤ. ဒီးပှၤကၠိဖိလၢမၤလိတၢ်လၢအဖျဲးတရၢန့ၣ် အါတက့ၢ် assassin လီၤ. နက့ၤကွၢ်ဒၣ်က့ၤအံၤ ခဲအံၤကီၢ်ခိၣ်လၢအမံၤဒိၣ်လၢကီၢ်အမဲရကၤအပူၤကွံာ်န့ၣ် ဖျိထီၣ်ဝဲဒၣ်လၢ Harvard လီၤ. နလဲၤတဲ Donald Trump တဘၣ်ဘၣ် Donald Trump န့ၣ် မ့ၢ်အဖျိယၤပှဲၤတီၤလဲၣ်သ့ၣ်ညါဘၣ်နီၤ အဖးလံာ်ပၠးလီၤအိၣ်ထံၣ်ဒံး. ဒီးအဝဲ ဒ်သိး John F Kennedy နီၤ Obama ဘၣ်ဒီးမတၤတဂၤလဲၣ် Roosevelt တဘျုးဂၤညါလၢအပူၤကွံာ်ကီၢ်ခိၣ်လီၢ်လံၤန့ၣ် ကီၢ်ခိၣ်နွံဂၤမ့ၢ်လၢ ကီၢ်ခိၣ်နွံဂၤလၢအကဲဘူးဘၣ်ဝဲဒၣ်အမဲရကၤကီၢ်ခိၣ်န့ၣ် အဖျိထီၣ်ဝဲဒၣ်လၢ Harvard University န့ၣ်လီၤ. စံးတၢ်န့ၣ်ဒီး Harvard University န့ၣ် မ့ၢ်ဝဲဒၣ်ကၠိတဖျၢၣ်လၢအဖှံလီၤဝဲဒၣ် အိၣ်ဖျဲၣ်လီၤဝဲဒၣ် ကီၢ်အမဲရကၤ ပှၤကူၣ်ဘၣ်ကူၣ်သ့ ပှၤခိၣ်ဒိၣ်နၢ်ထီ ပှၤနုာ်ပံနၢ်ပၢၢ်တၢ် ဒီးဟီၣ်ခိၣ်ချၢဒီတဖျၢၣ်လီၤ တမ့ၢ်ထဲကီၢ်အမဲရကၤဘၣ်. ဘၣ်မနုၤ Harvard န့ၣ် အိၣ်ဝဲဒၣ်လၢ top လၢဟီၣ်ခိၣ်ချၢဒီတဖျၢၣ်ညါနီၤ အကဲဝဲဒၣ် private university မ့ၢ်နီၤ အတမ့ၢ်ပဒိၣ်အကၠိဘၣ် အကဲဝဲဒၣ် private မ့ၢ်တဲန့ၣ် ပှၤလၢအလဲၤထီၣ်ဒ်န့ၣ် ကဘၣ်ထုးထီၣ်လၢထၢၣ်ပူၤလီၤ တမ့ၢ် free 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 ဘၣ်နီၤ ဒီးတမ့ၢ်အလၢာ်တဘးခံဘးတကလးခံကလးဘၣ် ဘၣ်ယၤပှၤလဲၤထီၣ်ဝဲဒၣ်တနံၣ်န့ၣ် dollar 80000 န့ၣ် စံၣ်တပူၤဘၣ်မ့ၢ်နီၤ အဝဲန့ၣ်န့ၣ် basic ဒ်လီၤ အဃိန့ၣ်မ့ၢ်မၤလိ အအိၣ်ဒံးဝဲဒၣ်လၢအဝဲၤကျိၤဝဲၤဒ့ၣ်ကယဲၢ်မ့ၢ်တၢ်ကူၣ်ဘၣ်ကူၣ်သ့လၢ အဝဲဒၣ်အမူထီၣ်ဂဲၤထီၣ်ဝဲဒၣ်လၢဟီၣ်ခိၣ်ချၢခဲကဲအံၤ အဝဲၤကျိၤတခါတခါန့ၣ် အဟဲဝဲဒၣ်လၢ Harvard University လီၤ. ဒီးလၢတၢ်ဂ့ၢ်ကၠိဖိန့ၣ် အမဲရကၤအိၣ်ဝဲဒၣ်လၢနီၣ်ဂံၢ်တၢန့ၣ်လီၤ. သနာ်က့တၢ်ဘၣ်ဝဲဒၣ် Donald Trump တမုာ်ဘၣ်. ဖဲမ့ၢ်ကီးအိၣ် Caroline တဲဝဲဒၣ်မ့ၢ်နီၤ Harvard University န့ၣ် ကဘၣ်အိၣ်ဝဲဒၣ်လၢ under လၢ federal law လီၤ. ဒီး federal law မတၤဒုတခါလဲၣ် ကဘၣ်အိၣ်ဒီးလၢ federal law အဖီလာ်န့ၣ် ပကတဲလိာ်သးဟဲကအု ဘၣ်မနုၤတၢ်ခဲလၢာ်န့ၣ် ကဘၣ်မ့ၢ်ဒၣ်တၢ်လၢအဘၣ်ဝဲဒၣ် Donald Trump သးလီၤ. Donald Trump န့ၣ် ဆိဒၣ်အနာ်အီၣ်ဝဲဒၣ်ဘၣ်ဃးလၢစ့အ့ၣ်တရၢအနာ်ဘၣ် တၢ်မနုၤတၢ်မတၤ vaccine အဝဲတနာ်ဘၣ်တၢ်တရၢန့ၣ် အဝဲတနာ်တၢ်နီတမံၤဘၣ်. ဒီးအဝဲထုးထီၣ်ဝဲဒၣ်လံာ်ကဘျံးဃုကဘျံး ဆှၢဃီၤဝဲဒၣ် no negotiate လီၤ, တဲသကိးဘၣ်, ယ order လီၤ နဘၣ်မၤလီၤ နမ့ၢ်တမၤနဘျးလီၤ, ဒီးဘျးလံခဲခဲအံၤန့ၣ် အကဲထီၣ်သး ပုံစံ ဒ်သိးလၢအပူၤကွံာ် Columbia University လၢအကဲ New York တဖျၢၣ်န့ၣ်နာ်က့န့ၣ် ကဲန့ၣ်လီၤ. Donald Trump ထုးထီၣ်ဝဲဒၣ် law ဟး မတၤဒု law ဟးဘျီ နကဘၣ်မၤကဲ နကဘၣ်မၤကဲ, နမ့ၢ်တဘၣ်န့ၣ် နကဘျး, ဒီးဖဲဖဲန့ၣ် အဝဲအၢၣ်လီၤဝဲ ပမ့ၢ်တဲန့ၣ် အဝဲဒၣ် Columbia University န့ၣ် အဝဲဒၣ် အဟ့ၣ်ဆူၣ်လီၤ, အဟ့ၣ်ဆူၣ်လၢ Donald Trump လီၤ. ဒီးဖဲဖဲန့ၣ် Donald Trump freeze ဝဲဒၣ် က့တၢ်မၤစၢၤလၢ university တဖျၢၣ်န့ၣ် အကကွဲၢ် 400 ဃၣ်ဃၣ် ဒီး တဲဝဲဒၣ်လၢကဟ့ၣ်က့ၤတုၤလၢခဲခဲအံၤန့ၣ် မ့ၢ်တဟ့ၣ်ပှၤညီဒံးဘၣ် freeze ဝဲလီၤ. ဃ့အါထီၣ်ဝဲဒၣ် နဘၣ်မၤကဲ နဘၣ်မၤကဲ နဘၣ်မၤကဲမ့ၢ်နီၤ. ဘၣ်မနုၤအဃိလဲၣ်န့ၣ် ခဲခဲအံၤန့ၣ် ယကတဲ ယကဒုးနဲၣ်ဝဲဒၣ်တစဲးဖိနီၤ. တၢ်တခါဒီးကလဲၤသးလၢအဝဲ တမ့ၢ်ဒီးတၢ်ဒုးတၢ်ယၤတၢ်ကစီၣ်ဘၣ် သနာ်က့ အဝဲ အကဲ ပြဿနာ ဖးဒိၣ်တခါညါလၢ ပကထံၣ်ဒီးပကသ့ၣ်ညါဘၣ်မ့ၢ်နီၤ. တၢ်လၢ Harvard University န့ၣ် အကဲဝဲဒၣ် university ကၠိတဖျၢၣ်မ့ၢ်နီၤ. အအိၣ်ဖျဲၣ်ထီၣ်ဝဲဒၣ်လၢ 1636 ဖးယံာ်ဖးယီၤလံ, အနံၣ် 360, 300 အိၣ်ဖျဲၣ် အဝဲစးထီၣ်အသးလၢ 1636 အမူဝဲဒၣ်န့ၢ်လံ 389 နံၣ်, အနံၣ်ပှၢ်န့ၢ်ဒံးဝဲဒၣ်အမဲရကၤ န့ၢ်တၢ်တဘျ့ဒံးနီၤ. အမဲရကၤန့ၢ်တၢ်တဘျ့လၢ 1774, 76, 1776, ဒီး Harvard University ဖျၢၣ်န့ၣ် 1636, အညါပှၢ်န့ၢ်ဒံးဝဲဒၣ်အမဲရကၤန့ၢ်တၢ်သဘျ့န့ၣ် တ့ထီၣ်အကီၢ်န့ၣ် ကိးလီၤ န့ၢ်တၢ်သဘျ့ဘၣ်သဘျ့မ့ၢ် 141 နံၣ်ညါ, ဒီးတမ့ၢ်ဝဲဒၣ်ကၠိကလီကလးဘၣ်နီၤ, ကၠိလီၤတံၢ် ကၠိလီၤလံၤ, ဒီးတမ့ၢ်ကၠိလၢအဝဲဒၣ်တအိၣ်ဒီးခံစီၤဘၣ်, ကၠိလၢခံစီၤလီၤ. အိၣ်ဖျဲၣ်ထီၣ်ဝဲဒၣ်ပှၤကူၣ်ဘၣ်ကူၣ်သ့ ပှၤမံၤဒိၣ်သၣ်ဒိၣ်, ကီၢ်ခိၣ်လၢအမံၤဒိၣ် ကီၢ်ခိၣ်လၢအအိၣ်ဒီးခံစီၤ, အအိၣ်ပာ်ဝဲဒၣ်လၢ တၢ်စံၣ်စိၤတဲစိၤပူၤန့ၣ် ဖျိထီၣ်ဝဲဒၣ်လၢကၠိတဖျၢၣ်ခဲလၢာ်လီၤ. အဃိန့ၣ်ဒီး မ့ၢ်ဝဲဒၣ်ကၠိတဖျၢၣ်လၢအရ့ဒိၣ်မး, သနာ်က့ဒီး Donald Trump ကမၤဟးဂီၤဝဲဒၣ်လီၤခဲအံၤမ့ၢ်နီၤ, အတၢ်ဆိကမိၣ်အတၢ်တိာ်ကဲလၢပတသ့ၣ်ညါဘၣ်. အဝဲလၢအနီၢ်ကီၢ်ကီၢ်န့ၣ် ဘၣ်ဆၣ်သနာ်က့န့ၣ် အ reason န့ၣ် ညီနုၢ်န့ၣ် သမူသကိးသ့ၣ်, နကထံၣ်ဝဲဒၣ်လၢ ကီၢ်အမဲရကၤန့ၣ်နီၤ အဝဲဒၣ် university ကၠိတဘျုးဖျၢၣ်ညါလၢအဘၣ်ဝဲဒၣ်ဒီး Donald Trump အ law တခါအံၤလၢနကဘၣ်မၤကဲန့ၣ် မၤန့ၣ်ကဲ, ဘၣ်မနုၤလဲၣ် Trump န့ၣ် ထံၣ်ဝဲဒၣ်လၢကၠိတနီၤနီၤန့ၣ် အါတက့ၢ်လီၤ. ဒီးအကျါန့ၣ် ပၣ်ဃုာ်စ့ၢ်ကီးဝဲဒၣ် Harvard University တဖျၢၣ်န့ၣ် ပှၤကၠိဖိဟဲဝဲဒၣ်လၢထံကီၢ်အလီၤဆီလိာ်သး ဟီၣ်ခိၣ်ချၢဒီတဖျၢၣ်, ဟဲလၢတၢ်စူၢ်တၢ်နာ်လၢအလီၤဆီလိာ်သး, ဟဲလၢအဖံးဘ့ၣ်ကုလီၤဂာ်လၢ လီၤဆီလိာ်သး ညၣ်သူညၣ်ဝါ နီၢ်ဖုၣ်နီၢ်ထီ တဲတၢ်ကျိာ်ဒ်သိးဘၣ် တၢ်စူၢ်တၢ်နာ်ဒ်သိးဘၣ် တၢ်လီၤဆီလိာ်သးအဖီခိၣ်န့ၣ်ဒီး အဝဲဒီးအိၣ်ဒီးတၢ်ထံၣ်လၢအလီၤဆီလိာ်သးတမ့ၢ်ဧါ. အဃိသတးဒီး Harvard University န့ၣ်နီၤ ဒ်အံၤဒ်အံၤဒီး အဝဲ open ဝဲဒၣ် ပှၤလၢအတၢ်ဆိကမိၣ်လီၤဆီ ပှၤလၢအတၢ်ထံၣ်လီၤဆီ ပှၤလၢအမနုၤလဲၣ် ဟဲမၤသကိးနီၤ မၤ research မၤဒိၣ်ထီၣ်ဘၣ်ဘှီဘၣ်ဒိကနၣ် ဘၣ်မၤကဲလဲၣ် ကြၢးတူၢ်လိာ်တကြၢးတူၢ်လိာ် သ့ၣ်တဖၣ်န့ၣ်အဖီခိၣ်န့ၣ်ဒီး တၢ်ဘၣ်မနုၤဃိလဲၣ် တၢ်အဝဲ နီၣ်ဂံၢ်တၢတၢ် အဝဲဒၣ်အမဲရကၤဒီးကိးလီၤသးလၢ democracy ထံကီၢ်အံၤနီၤ အတမ့ၢ်ဝဲဒၣ် pro democracy ဘၣ် အကဲဝဲဒၣ်လၢ democracy အလၢအပှဲၤလီၤ democracy အပြည့်အဝလီၤ. အဃိသတးဒီး တၢ်သ့ၣ်တဖၣ်န့ၣ် ကြၢးအိးထီၣ်ဝဲဒၣ်လၢ ကၠိကီၢ်လီၤဆီဒၣ်တၢ် private school ဒီးတၢ်လၢ private school private university သ့ၣ်တဖၣ်န့ၣ် အနီၢ်ကီၢ်န့ၣ် အဝဲဒၣ်ပဒိၣ်ပပှၢ်ထံရူၢ်ကီၢ်သဲးသ့ၣ်တဖၣ်န့ၣ် လဲၤမၤဘျးအသးမၤစူးသးတန့ၢ်ဘၣ်. သနာ်က့ခဲအံၤဒီး Donald Trump တၢ်ကလုၢ်လီၤလံဒီး လီၤတ့ၢ်ဝဲဒၣ်လၢကၠိလၢအပူၤကွံာ်မဟါကအု ပတဲလိာ်သးတဘျုးဖျၢၣ်လံဒီး အကတၢၢ်ခဲခဲတဖျၢၣ်လၢမၤသးခဲခဲ currently န့ၣ် ကဲဝဲဒၣ် Harvard University အံၤန့ၣ်လီၤ. ခီဖျိသးလၢတမၤထွဲဝဲဘၣ်အဃိန့ၣ်ဒီး ခဲခဲန့ၣ် Donald Trump ပတုာ်ဝဲဒၣ်တၢ်မၤစၢၤ အကကွဲၢ် 2000 ဃၣ်ဃၣ်ကဒီးလံ ဒီးမ့ၢ်ကန့ၢ်ဆံးလၢ ကန့ၢ်ဧါတန့ၢ်လၢ ပတသ့ၣ်ညါဘၣ်. ဘၣ်မနုၤဃိလဲၣ် Harvard University န့ၣ် တတူၢ်လိာ်ဝဲဒၣ် Donald Trump အ law ဘၣ်, အ federal law ဘၣ်. အဃိသတးန့ၣ်ဒီး တဲလီၤဝဲဒၣ်လံ အကၠိခိၣ်ကၠိနၢ်အခိၣ်အနၢ်ပှၤဘၣ်မူဘၣ်ဒါ ဒီးဖဲဖဲန့ၣ် မ့ၢ်က Caroline တဲဝဲဒၣ်လၢ Harvard University ကဘၣ်ဟဲက့ၤသကွံာ်ကညးက့ၤ ဟဲက့ၤဃ့ကညးက့ၤဝဲဒၣ် Donald Trump န့ၣ်လီၤ. လၢန့ၣ်ဒိၣ် တဲလီၤသးဝံၤလံ ဆၢတဲာ်လီၤသးလံ တဃ့ကညးဘၣ် တတူၢ်လိာ်ဝဲဒၣ် Donald Trump အ law သ့ၣ်တဖၣ်န့ၣ်ဘၣ်. ဒီး Donald Trump န့ၣ် အတၢ်ပညိၣ်အိၣ်ဝဲဒၣ်လၢ ဒီသဒၢဝဲဒၣ်ပှၤ Jew ဖိ, ပှၤ Jew ဖိလၢ ပှၤကၠိဖိမ့ၢ်ဂ့ၤ, ပှၤတဝီဖိမ့ၢ်ဂ့ၤ, တၢ်မ့ၢ်ဂဲၤဆၢထၢၣ်ထီဒါအီၤ, တၢ်မ့ၢ်ဂဲၤဆၢထၢၣ်ထံၣ်အီၤလၢအကမၣ်န့ၣ် ပှၤတရၢန့ၣ် ကဲဝဲဒၣ်ပှၤပူထီၣ်လီထီၣ်တၢ်န့ၣ်လီၤ. အဝဲန့ၣ်န့ၣ် automatic တၢ်လၢပဘၣ်နၢ်ပၢၢ်ဝဲဒၣ် လၢ Trump ဟီန့ၣ် ဒီသဒၢဝဲဒၣ်ပှၤ Jew ဖိ, ဒီးပထံၣ်ဝဲဒၣ်စးထီၣ်လၢ Gaza တၢ်ဒုးန့ၣ်နီၤ မ့ၢ်ကၠိဖဲလဲၣ်တဖျၢၣ်လဲၣ်မ့ၢ်ဧါ, ကၠိသရၣ်တပြဲးဘၣ်ဟီ အမ့ၢ်ပြဲးတန့ၢ်ဘၣ်ဟီနီၤ, တနီၤဟီဒုဒီး အဝဲဒၣ်ထီဒါအံၣ်စရ့လး ဒီးအိၣ်ဃူဝဲဒၣ်လၢ Palestine, တနီၤဟီဒီး အဝဲဒၣ်အိၣ်ဃူလၢအံၣ်စရ့လး ဘျီထီဒါ Palestine ပထံၣ်လီၤနီၤ, အ့ၣ်လိာ်ဝီၤလိာ်သးစးဒးပၠးကအိၣ်ဝဲဒၣ်လီၤ. ခီဖျိသးလၢပှၤဟဲတၢ်လီၢ်အပူၤတၢ်ထံၣ်အပူၤဖီခိၣ်န့ၣ်ဟီဒုဒီး အလီၤဆီလိာ်သးမ့ၢ်နီၤ, ဒီးယတဲကဲအီၤဒီး တမ့ၢ်လၢယဝ့ၤဖးတၢ်နီတမံၤဘၣ်ဒီး မၤသးနီၢ်ကီၢ်လီၤ ဒ်သိးပထံၣ်လၢတၢ်ကစီၣ်အပူၤန့ၣ်လီၤ. အဃိသတးန့ၣ်ဒီး အဝဲ မ့ၢ်ဘၣ်တဲလိၤလိၤဟီဒီး Trump ဒီး တၢ်ပညိၣ်ညိၣ်ဝဲဒၣ်မ့ၢ်တၢ်တခါန့ၣ် ဒီးအဂၤတမံၤန့ၣ် အဲၣ်ဒိးဝဲဒၣ်လၢ Harvard University န့ၣ် ကဲဝဲဒၣ် private university နာ်က့န့ၣ် နမၤလၢနကစၢ်သးတသ့ဘၣ် နကဘၣ် အနီၢ်ကီၢ်ဒီး ပဒိၣ်ဟီဒီးမၤစၢၤဝဲဒၣ် Harvard University န့ၣ် တနံၣ်န့ၣ် အကကွဲၢ်ခံကထိခံကထိခံကထိန့ၣ်မ့ၢ်နီၤ ဒီးခဲခဲအံၤဒီး ခီဖျိသးလၢ နမ့ၢ်တမၤစၢၤဘၣ်န့ၣ် ကပတုာ် ဘၣ်ဆၣ်န့ၣ် Harvard University န့ၣ် ကဲဒိၣ်ရၣ်နီၤ ပှၤကဲဒိၣ်ကဲထီမၤစၢၤအီၤက့ ဒီးပှၤကၠိဖိလၢအလဲၤထီၣ်ကၠိသ့ၣ်တဖၣ်န့ၣ် အ fee ဒိၣ်ရၣ် အကၠိလဲဒိၣ်ရၣ် ဒီး တဲဝဲဒၣ်ကဲအံၤနီၤ တနံၣ်တနံၣ်န့ၣ် အဝဲသ့ၣ်သူဝဲဒၣ်စ့မ့ၢ်နီၤ စ့သ့ၣ်တဖၣ်န့ၣ်န့ၣ် ဟဲဝဲဒၣ်လၢ donation တနီၤလၢပှၤသထ့ ဒီးစ့သ့ၣ်တဖၣ်လၢအသူဝဲဒၣ်ဒီးအဟဲဝဲဒၣ်တၢ်မၤစၢၤသ့ၣ်တဖၣ်န့ၣ်မ့ၢ်နီၤ အါန့ၢ်ဝဲဒၣ်ထံကီၢ်အဘ့ၣ်တကယၤ GDP န့ၣ်လီၤ. စံးတၢ်န့ၣ်ဒီးထံကီၢ်အဘ့ၣ်တကယၤ GDP န့ၣ် မ့ၢ်ထံကီၢ်ဖဲလဲၣ်ဘ့ၣ်လၢသ့ၣ်ညါဘၣ်နီၤ မ့ၢ်အမဲရကၤဒ်တမ့ၢ်ဘၣ် ထံကီၢ်တဘ့ၣ်ဝဲတၢ်ဟဲနုာ်န့ၣ်မ့ၢ်အကကွဲၢ်ပှဲၤကလီကဝဲၤလီၤန့ၣ် လၢအဘ့ၣ်တကယၤ ဘ့ၣ်တကယၤ အါန့ၢ်ဒံးဝဲဒၣ် GDP န့ၣ်လီၤ တဲဝဲဒၣ်မ့ၢ်အဃိန့ၣ် ကဲဒိၣ်ဒီးတၢ်ဘၣ်မနုၤအဃိလၢတၢ်အလီၤတံၢ်ဖးယံာ်လံမ့ၢ်နီၤ ဒီးအဝဲမၤတၢ်မနုၤလဲၣ်န့ၣ် Trump န့ၣ်တဲဝဲဒၣ် နကသိၣ်လိမနုၤလဲၣ် နကငါဝဲဒၣ်ကၠိသရၣ်မတဂၤလဲၣ် ပှၤကၠိဖိအိၣ်ဟဲဖဲလဲၣ် ပှၤကၠိဖိန့ၣ် တၢ်ထံၣ်အိၣ်ကဲလဲၣ် နကဘၣ်တီၢ်လၢပဒိၣ်ခဲလၢာ်လီၤ ခဲအံၤနမၤဒ်သိးလၢညါတသ့လၢၤဘၣ်နီၤ ပဒိၣ်မ့ၢ် pro နၤ အပှၤတဂၤတပၣ်ဃုာ်ဝဲဒၣ်လၢပှၤပူထီၣ်လီၤ တမ့ၢ် Palestine ဘၣ် အပှၤတဂၤအညၣ်ဝါလီၤ အညၣ်တသူဘၣ် မနုၤမတၤမ့ၢ်နီၤ ခဲတၢ်ခဲလၢာ်န့ၣ် ကဘၣ်ဘၣ်ဝဲဒၣ် Donald Trump အလီလီၤ မ့ၢ်တဘၣ်ဘၣ်န့ၣ် နတူၢ်လိာ်တသ့ဘၣ် ကၠိသရၣ်နတူၢ်လိာ်တသ့ဘၣ် ပှၤကၠိဖိနတူၢ်လိာ်တသ့ဘၣ် ဒီးတနီၤနကဘၣ်ထုးဝဲဒၣ် visa ဒီး အဝဲထုးဝဲဒၣ်ပှၤကၠိဖိ visa ဒီဒူၣ် တရူးနာ်က့ဘျးဝဲဒၣ်တဘျုးဂၤလံ အဃိန့ၣ် ခဲကဲန့ၣ် တရူးနာ်က့န့ၣ် ဟ့ၣ်ပလီၢ်ဝဲဒၣ်အပှၤထံဖိကီၢ်ဖိအပှၤကၠိဖိန့ၣ်လၢ ကလဲၤထီၣ်ကၠိဆူ ကီၢ်အမဲရကၤကၠိဖဲလဲၣ်တဖျၢၣ်န့ၣ် ဘၣ်ပလီၢ်သးန့ၣ်လီၤ. တလိၣ်လဲၤဘၣ် တၢ်ဆၢကတီၢ်ခဲအံၤတမ့ၢ်တၢ်ဆၢကတီၢ်လၢအဂ့ၤဘၣ် ဒီးလၢအလဲၤပာ်တ့ၢ်တကျါနာ်က့န့ၣ် ပှၤထုးဝဲဒၣ်အ visa ပှၤတဟ့ၣ်လၢအ visa ဘၣ်အိၣ်က့ၤ ဒီးဒ်သိးအဝဲဒၣ် အိၣ်တဘျုးကလုာ်တဘျုးမျိုးညါနီၤ တနီၤနီၤဟဲဝဲနုာ်လီၤ မ့ၢ်မနုၤမ့ၢ်မတၤ အ legal တ legal အ legal တပၣ်ဃုာ်တဘျုးဂၤညါ လၢတၢ်ခဲလၢာ်ခဲဆ့အဖီခိၣ်န့ၣ်ဒီး ပှၤထုးဝဲဒၣ်ပှၤကၠိဖိ visa န့ၣ် ဒီဒူၣ်ဒီထၢ ပှၤမၤတၢ်ဖိမ့ၢ်ဂ့ၤ ကၠိသရၣ်မ့ၢ်ဂ့ၤ လၢခဲကဲထီၣ်ဝဲဒၣ်မ့ၢ်နီၤ ဘၣ်မနုၤအဃိလဲၣ် Donald Trump ကဘၣ်ပှဲၤဝဲဒၣ်ပှၤဂ့ၤပှၤအၢ ပှၤလၢအသိၣ်ဝဲဒၣ် university န့ၣ် ပှၤလၢ ကဘၣ်မ့ၢ်ဝဲဒၣ်ထဲပှၤလၢအဝဲဒၣ် လဲၣ် ပှၤလၢအအိၣ်ဝဲဒၣ်လၢ လဲၣ် လၢ Jew တခီပၤလီၤမ့ၢ်နီၤ အိၣ်လၢ Palestine တန့ၢ်ဘၣ် ဟ့ၣ်ထီၣ်တၢ်ထံၣ်တန့ၢ်ဘၣ် တၢ်ဆိကမိၣ်တန့ၢ်ဘၣ် နမ့ၢ်ဟ့ၣ်ထီၣ်န့ၣ် ပှၤကဖျိးဝံၤန visa ပှၤတတူၢ်လိာ်နၤလၢၤဘၣ် မနုၤမတၤ တၢ်ဝဲအံၤန့ၣ် ကၠိသရၣ် control ဝဲတန့ၢ်ဘၣ် ကၠိခိၣ်ကၠိနၢ် control မ့ၢ်တန့ၢ်ဘၣ်န့ၣ် Donald Trump ဝဲဒၣ် ယကပတုာ်ဝဲဒၣ် တၢ်မၤစၢၤလီၤ ဒီးပတုာ်ဝဲဒၣ်လံ ခီဖျိသးလၢ လၢန့ၣ်တဒူၣ်အီၤဒီး ဂဲၤဆၢထၢၣ်ဝဲဒုးဝဲဒၣ်တဲာ်တဲာ်လီၤမ့ၢ်နီၤ ဂဲၤဆၢထၢၣ်ထီဒါဝဲဒၣ်တဲာ်တဲာ်လၢ ယတတူၢ်လိာ်ဘၣ် နတၢ်စိတၢ်ကမီၤအိၣ်ဒၣ်ကယဲၢ် ဘၣ်ဆၣ်နာ်က့ နကဟဲမၤဘျးနသးလၢ private university သီဝဲတသ့ဘၣ် ဒီးတဟ့ၣ်စ့ဘၣ်န့ၣ်တလိၣ်ဘၣ် အဝဲဒၣ်စ့အိၣ်ပာ်ဒီဒူၣ်လၢအဝဲသ့ၣ်ပာ်ဃာ်ဝဲဒၣ်စ့လၢဂ့ၢ်ဂီၤအူ တၢ်မ့ၢ်ကဲထီၣ်မ့ၢ်ကဘၣ် မနုၤမတၤမး ဒီးဘၣ်ဆၣ်သနာ်က့ဒီး တၢ်အိၣ်ကဒီးလၢကီၢ်အမဲရကၤပူၤက့ အတၢ်လဲၤတဝံၤဒံးဘၣ် အတၢ်ဒုးတဝံၤဒံးဘၣ် ပီစးထီၣ်လီၤ ဘၣ်မနုၤအဃိလဲၣ် Harvard University န့ၣ် အထံၣ်ဘၣ်ဝဲဒၣ်တၢ်ဒုးတၢ်တဲာ်ဒ်သိးလၢအဘူးကတၢၢ် Columbia University န့ၣ်နီၤ Donald Trump မၤအံၤန့ၣ် အဝဲသ့ၣ်တူၢ်လိာ်ဝဲ ဘၣ်ဆၣ်န့ၣ် စ့လၢတၢ်မၤစၢၤန့ၣ် တန့ၢ်ဘၣ်ဝဲလၢၤဘၣ် အဃိသတးန့ၣ် အဝဲတလီၤဆီလၢၤဘၣ် Harvard University ဒီးကၠိသရၣ်သ့ၣ် ကၠိဖိသ့ၣ်မတၤသ့ၣ် ဂဲၤဆၢထၢၣ်ဝဲဒၣ်ဒူဒူလၢဒ်လဲၣ်ဒ်လဲၣ်ဂ့ၤဒီး အဝဲဒၣ်ထီဒါဒီးတလီၤဆီ တထီဒါတလီၤဆီန့ၣ် အဝဲသ့ၣ်ဆၢထၢၣ်ဝဲဒၣ်ဒူဒူလီၤ ပကကွၢ်စၢၤကွၢ်မ့ၢ်လၢလီၢ်ခံကတၢၢ်မ့ၢ်မတၤတဂၤကနၢၤလဲၣ် ဒီးပှၤအိၣ်ကတဲာ်ကတီၤသးဒီးဒီဒူၣ်ဒီထၢ ဒီးဒ်သိးပတဲန့ၣ်နီၤ ဒ်သိးလၢ Bill Gates နီၤ အဝဲဒၣ် Microsoft အ owner တဂၤနာ်က့န့ၣ် ဖျိထီၣ်ကၠိဖဲန့ၣ်လီၤ အန့ၣ်ပှၤကူၣ်ဘၣ်ကူၣ်သ့နီၤ ခဲခဲအ Microsoft န့ၣ် ပှၤသူအီၤခိၣ်ချၢဒီတဘျီ မံၤဒိၣ်သၣ်ဒိၣ် ဟဲဖဲလီၤဟဲလၢအမဲရကၤ ဒီးအဝဲဒၣ် Mark Zuckerberg လၢအကဲဝဲဒၣ် Facebook အကစၢ်ဂၤနာ်က့န့ၣ် အဖျိထီၣ်ဖဲန့ၣ်က့လီၤ အဝဲသ့ၣ်န့ၣ် ကဲနီၢ်ဆၢပှၤကၠိဖိလၢအဖျဲးမ့ၢ်နီၤ အိၣ်လၢမံၤဒိၣ်သၣ်ဒိၣ် အကျါမ့ၢ်နီၤ တမ့ၢ်ကၠိဖိယိယိဘၣ် ဒ်သိးပတဲန့ၣ် ကီၢ်ခိၣ်နွံဂၤဟဲထီၣ်ဝဲဒၣ်ဖဲ university ဖျၢၣ်န့ၣ်အပူၤလီၤ အိၣ်ဖျဲၣ်ထီၣ်ဖဲန့ၣ်လီၤ ဒီးအဝဲကဲဝဲဒၣ်ကီၢ်ခိၣ်လၢအမံၤဒိၣ်သၣ်ဒိၣ်လဲၣ်လဲၣ်လီၤ Barack Obama, John F Kennedy, Roosevelt ကျါန့ၣ်မ့ၢ်နီၤ ဘၣ်ဒီးအဝဲဒၣ်ဒ်သိးလၢ Joe Biden ဒုးတပၣ်ဘၣ်နီၤ မ့ၢ် Donald Trump ဒုးယံၤဒီး အဝဲန့ၣ် ဒီးပတဲဝဲဒၣ်လၢ Harvard University န့ၣ် ဘၣ်မနုၤအဃိလၢအရ့ဒိၣ်လဲၣ်န့ၣ်ဒီး ခဲခဲအံၤန့ၣ် ပကတဲသးစဲးဖိနီၤ အဝဲ အအိၣ်ဝဲဒၣ်ဒီးအဝဲၤကျိၤတဆံဘျဲၣ်ညါ အဝဲၤကျိၤဝဲၤဒ့တဆံဘျဲၣ်ညါလၢအဝဲဟ့ၣ်တၢ် ပှၤကၠိဖိလဲၤမၤလိ တမ့ၢ်လဲၤမၤလိယိယိဟဲက့ၤဖးလံာ်တမ့ၢ်ဘၣ် ပှၤမၤလိ research ပှၤဃုသ့ၣ်ညါတၢ်ဆူးတၢ်ဆါ တ့ထီၣ်ကသံၣ် တ့ထီၣ် vaccine ပှၤလၢအထံၣ်န့ၢ်ဝဲဒၣ်တၢ်မနုၤမတၤဘၣ်ဃးလၢ တၢ်အိၣ်ဆူၣ်အိၣ်ချ့ တၢ်ကူစါယါဘျါ လၢအလီၤဆီလိာ်သးန့ၣ် အဟဲဖဲန့ၣ်ခဲလၢာ်လီၤ လၢခံလီၤရၤလီၤသးခိၣ်ကျၢၢ်ဒီတဖျၢၣ် အဃိန့ၣ်ဒီး ကယဲၢ်မ့ၢ်ပှၤလၢ ပတဲလဲၣ် doctor မ့ၢ် ပှၤကူၣ်ဘၣ်ကူၣ်သ့ဧါ ပှၤလၢ development တၢ်သ့ၣ်တဖၣ်န့ၣ်န့ၣ် အါတက့ၢ်အလဲၤဖျိထီၣ်ကၠိဖဲန့ၣ်မ့ၢ် အဝဲဖှံလီၤဝဲဒၣ်ချံတၢ်သၣ်လၢအရ့ဒိၣ် ပှၤကူၣ်ဘၣ်ကူၣ်သ့အိၣ်ဖျဲၣ်ထီၣ်ဖဲန့ၣ်မ့ၢ်နီၤ ပမ့ၢ်က့ၤကွၢ်ဒၣ်န့ၣ် တဲဝဲဒၣ်က့မ့ၢ်နီၤ ပှၤလၢအထံၣ်န့ၢ်ဝဲဒၣ် ပှၤလၢအတ့ထီၣ်ဝဲဒၣ် vaccine ဘၣ်ဃးလၢ ကမူၤဖိဟး မ့ၢ်တၢ်ထီၣ်ထါဟီတဂၤနာ်က့န့ၣ် Harvard University ထံၣ်ထီၣ်ဝဲဒၣ်လီၤ တမ့ၢ်လၢက ကၠိ university လၢ Europe လၢတရူးထံၣ်ဝဲတမ့ၢ်ဘၣ်နီၤ. စးထီၣ်သးဖဲနီၤ စးထီၣ်သးဖဲဖဲန့ၣ်လီၤ. ဒီးဒ်န့ၣ်အသိးမ့ၢ် HIV ဧါနီၤ ဒီး thyroid တၢ်ဆါမ့ၢ် cancer ပှၤပိာ်မုၣ်ဒၢလီၢ် cancer ဧါ မ့ၢ်ပှၤဖိသၣ်အသွံၣ်ဝါ cancer ဧါ တၢ်ဆါဒုးအိၣ်ဒီဒူၣ်ထီၣ်ထဲနကိးအမံၤတဘၣ်ဘၣ်နီၤ. အဃိန့ၣ် ပတဲလိာ်သးတနီၤလီၤ ဘၣ်ဃးလၢ polio ဧါ မ့ၢ် မနုၤဒၣ်လဲၣ်နီၤ ဒ်သိးလၢ ပမ့ၢ်ဆိးက့လၢပလဲၤလၢတၢ်ဆါဟံၣ် ပကိးဝဲဒၣ်လၢ MRI ခါန့ၣ်မ့ၢ်နီၤ အတမ့ၢ် X-ray ဘၣ်လၢပှၤ MRI လၢပှၤဆွံနုာ်လီၤသးဒီဂၤလၢစဲးကိးပှၤန့ၣ်မ့ၢ် အနာ်က့န့ၣ် Harvard University လီၤ ထံၣ်န့ၢ်ဆိ ထံၣ်န့ၢ်ဝဲဆိတ့ထီၣ်ဝဲ ဟဲဖျိးထီၣ်ဖဲန့ၣ်ကလီၤ. အဃိန့ၣ် တၢ်ကူၣ်ဘၣ်ကူၣ်သ့ ကသံၣ်ကသီ တၢ်ဂုၤထီၣ်ပသီထီၣ် research တၢ်သ့ၣ်တဖၣ်န့ၣ် ဟဲဝဲဒၣ်ဖဲလၢ Harvard University အကၠိဖျၢၣ်န့ၣ် ခဲလၢာ်ခဲဆ့ အဃိဒီးမ့ၢ်ဝဲဒၣ်ကၠိတဖျၢၣ်လၢအရ့ဒိၣ်မး နမၤဟးဂီၤတသ့ဘၣ် ဒီးမၤဟးဂီၤဒ်တသ့ဘၣ် သနာ်က့ဒီး Trump န့ၣ် တမ့ၢ်လၢအအိၣ်ဒီးတၢ်ပာ်သးလၢကမၤဟးဂီၤဝဲဘၣ် ဒီးဘၣ်ဆၣ်န့ၣ် အဲၣ်ဒိးဝဲဒၣ်လၢ ကဘၣ်မၤကဲအံၤ ကဘၣ်မၤကဲအံၤ အဝဲဒၣ် ဒီသဒၢဝဲဒၣ် ပှၤပူထီၣ်လီတၢ်ပှၤအၢပှၤသီလၢကီၢ်အမဲရကၤန့ၣ် ကစှၤလီၤအဂီၢ်န့ၣ် သူဝဲဒၣ်ကျဲက့န့ၣ်တဘိ သနာ်က့ဒီး နမ့ၢ်သူဝဲဒၣ်ကျဲက့တဘိဒုဒီး န Harvard University ဒီး ပှၤဟဲကၠိ ပှၤကၠိဖိဟဲဝဲဒၣ်လၢဟီၣ်ခိၣ်ချၢဒီဖျၢၣ်လၢအလီၤဆီလိာ်သး နကယွ့ထဲပှၤတရၢန့ၣ်လဲၤလဲၤမ့ၢ် အကသ့စ့ၢ်ကီးဧါ တၢ်နံၣ် 300 ဘျဲၣ်လၢအဝဲသ့ၣ်အိၣ်ဖျဲၣ်ထီၣ်ဝဲဒၣ်အံၤန့ၣ်န့ၣ် အတလဲၤဝဲဒၣ်လၢကျဲဒ်န့ၣ်ဘၣ်အဖီခိၣ်န့ၣ် မုၢ်မဆါတနံၤညါန့ၣ် အဝဲသ့ၣ်အိၣ်ဝဲဒၣ်လၢ top လၢပှၤအါဂၤတၢ်ဆိကမိၣ်လၢမနုၤမတၤနီၤ ဒီးဘၣ်ဃးဝဲဒၣ်လၢ ပကိးဝဲဒၣ်လၢ အဝဲဒၣ် DEI diversity equity ခါန့ၣ်မ့ၢ်နီၤ ပှၤပိာ်မုၣ်ပိာ်မုၣ် ပှၤပိာ်ခွါပိာ်ခွါ တၢ်မနုၤတၢ်ကျါန့ၣ်မ့ၢ်နီၤ ဒီးပှၤ ကလဲၤလုၢ်လၢ်တၢ်ဆဲးတၢ်လၤလၢအလီၤဆီလိာ်သး ဟဲ bring together နီၤ မၤသကိး ဒီးလၢ Joe Biden စိၤဟီန့ၣ်ဟီန့ၣ် ပတဲလဲၣ် အအိၣ်ဝဲဒၣ်ဒီး male female ဒီး X န့ၣ် X ခါန့ၣ်ဟီဒ်န့ၣ် ပှၤတနီၤနီၤဒုး အတအဲၣ်ဒိးကိးလီၤအသးလၢပိာ်မုၣ်ဘၣ် ပိာ်မုၣ်တကိးသး ပိာ်မုၣ်ဘၣ် ပိာ်ခွါတကိးသး ပိာ်ခွါဘၣ်နီၤ နကထံၣ်ဘၣ်ဒၣ်လၢဒ်သိးလၢ government paper government document ပူၤန့ၣ် ကအိၣ်ဝဲဒၣ် male female ဒီး X ဘၣ်ဆၣ်န့ၣ် ခဲက့ၤတအိၣ်လၢၤဘၣ်မ့ၢ်နီၤ Donald Trump တမၤဝဲဒၣ်လၢၤဘၣ် ဖဲလၢ passport ပူၤမနုၤမတၤန့ၣ် တၢ်သ့ၣ်တဖၣ်န့ၣ် တဘၣ်အိၣ်လၢၤဘၣ် ကဘၣ်အိၣ်ဝဲဒၣ်ထဲ မ့ၢ်ပိာ်မုၣ်ဒီးပိာ်မုၣ်လီၤနီၤ အမဲရကၤန့ၣ် ပှၤအိၣ်ခံကလုာ်လီၤ အမိၢ်အဖါလီၤနီၤ မိၢ်မိၢ်ဖါဖါတအိၣ်ဘၣ် ဖိစၢ်ကဲန့ၣ် တၢ်သ့ၣ်တဖၣ်န့ၣ်ဒီး အဝဲ မၤဘၣ်လီၢ်ဖီဒ့ကဝဲနီၤ ဘၣ်ဆၣ်သနာ်က့ဒီး လၢလုၢ်လၢ်တၢ်ဆဲးတၢ်လၤလၢအလီၤဆီလိာ်သး တၢ်စူၢ်တၢ်နာ်လၢဆီသးတခါန့ၣ် အဝဲတတူၢ်လိာ်ဘၣ်တၢ်ခါန့ၣ်ဒီးအကီယံၤနီၤ ဘၣ်မနုၤဃိလဲၣ် ဖဲလၢ အမဲရကၤအီၤဒီးကဲဝဲဒၣ် democracy ထံကီၢ်မ့ၢ် နမ့ၢ်လဲၤမၤဝဲဒၣ်ထံကီၢ်လၢ dictatorship ထံကီၢ်ဒီး နမၢဆူၣ်ပှၤကညီဒီး နမၢသ့ဒ်သိး democracy နမၤအံၤန့ၣ် တညီဒိၣ်ဘၣ် ပှၤသ့ၣ်ညါပှၤတၢ်ခွဲးတၢ်ယာ်အံၤ ဒီးလဲၤဖျိဖးယံၤတၢ်ကူၣ်ဘၣ်ကူၣ်သ့နီၤ ဟီၣ်ခိၣ် မုၢ်မဆါတနံၤညါ ဆီတလဲန့ၣ်ဧါ ပှၤကိးဂၤဒဲးသ့ၣ်ညါလၢနၢ်ပၢၢ်တၢ်လီၤ. ဒီး အဃိန့ၣ်ဒီး ဒ်သိးပတဲန့ၣ်လီၤ အဝဲ ကၠိသရၣ် မ့ၢ်ကၠိခိၣ်ဧါ ပှၤတနီၤနီၤ ပှၤကၠိဖိဧါ အဝဲသ့ၣ်တဲဝဲမ့ၢ် right now ခဲခဲန့ၣ် မ့ၢ်ယအိၣ်ဝဲဒၣ်လၢ North Korea ကီၢ်ဟါ မ့ၢ်ယအိၣ်လၢ Russia ကီၢ်ဟါ မ့ၢ်ယအိၣ်လၢတရူးကီၢ်ဟါနီၤ မ့မ့ၢ်ဖုသ့ၣ်နီၣ် တၢ်ခွဲးတၢ်ယာ်အိၣ်နီတမံၤဘၣ်နီၤ. အဃိသတးန့ၣ်ဒီး တၢ်လၢအလီၤပျံၤန့ၣ် အဝဲ လၢတၢ်ဂ့ၢ်စဲးန့ၣ်အဃိန့ၣ် ပှၤစးဒးပၠး ပှၤစးဒးပၠးဒီးကွဲးလီၤဝဲဒၣ် hand off မ့ၢ်နီၤ ထီဘိ တၢ်ဖံးတၢ်မၤရ့ ထီဘိ တၢ်ကူၣ်ဘၣ်ကူၣ်သ့ရ့ ထီဘိဝဲဒၣ်ယ private school ရ့ ဒီးဖီခိၣ်န့ၣ်ဒီး အဝဲ ပကတဲလဲၣ် ပှၤတနီၤနီၤကိးဝဲဒၣ် Donald Trump န့ၣ်လၢ Adolf Hitler မ့ၢ်နီၤ Adolf Hitler ဘၣ်မနုၤအဃိလဲၣ် Hitler န့ၣ် အလီၤပျံၤဒိၣ်မးလၢညါအပူၤကွံာ်န့ၣ် မ့ၢ်သ့ၣ်နီၣ်ထီၣ်က့ၤမ့ၢ်နီၤ လၢဟီၣ်ခိၣ်တၢ်ဒုးခံဘျီတဘျီန့ၣ် တၢ်ကတိၤတထံၣ်လၢ Trump အသူဝဲဒၣ်န့ၣ် အဒ်သိးအဝဲဒၣ် Adolf Hitler သူဝဲဒၣ်လၢညါန့ၣ်လီၤ. အဝဲဒၣ် Hitler လၢညါန့ၣ်န့ၣ် အၢမးနီၤ မၤသံပှၤယူဖိ အမၤတၢ်ခဲလၢာ်န့ၣ် အဝဲဒၣ် ပှၤကမျၢၢ်ဖိန့ၣ် ကဘၣ်ကနၣ်အီၤ အခီပညီစံးဒၣ်န့ၣ် ဖဲလၢအဝဲကိၤနာ်က့န့ၣ် တဲဝဲဒၣ် သးကဲထီၣ်ဝဲဒၣ်ကီၢ်ခိၣ် သးကဲထီၣ်ဝဲဒၣ်သုးခိၣ်သုးနၢ်န့ၣ် ခီဖျိသးလၢ သုဘၣ်သးယၤဒီးသုဃုထၢယၤ ကမျၢၢ်ဖိစဲးယၤဒီးဃုထၢယၤ လၢ ယကပၢအဝဲသ့ၣ် မ့ၢ်ဧါ ယကဆှၢအဝဲသ့ၣ် အဖီခိၣ်ဒီး ကွၢ်လၢယကမၤန့ၣ် ကဘၣ်ကနၣ်ဝဲဒၣ်န့ၣ်လီၤ. ဒီးအပိစၢ်ခဲခဲဟီဒုဒီး အဟဲသးအပိစၢ်ယဲန့ၣ် တစဲးတစဲးမ့ၢ်နီၤ. ဘၣ်မနုၤဃိလဲၣ် အဝဲဒၣ် Hitler မ့ၢ် sorry Trump နာ်က့န့ၣ် တဲဝဲဒၣ်လီၤ မုၢ်မဆါတနံၤညါ ယကဲထီၣ်ကီၢ်ခိၣ်အံၤ နသုစဲးယၤ နသု vote ယၤဒီး န vote ယၤအဃိဒီး နာ်န့ၢ်ယၤဒီး ယဟဲထီၣ်ဒီး ယကပၢသု ယကဆှၢသု ယတဲယသုဘၣ်မၤက့ၤသု မ့ၢ်ဧါ သုစဲးယၤဒီးသု vote ယၤဒီး အဝဲတၢ်ကတိၤဟဲသးပိစၢ်ဒ်သိးလၢ အဝဲဒၣ် Adolf Hitler ကၠိန့ၣ်မ့ၢ်နီၤ. အဃိန့ၣ် အဝဲန့ၣ်တၢ်လၢအလီၤပျံၤဒိၣ်ကတၢၢ်လီၤ. အဃိန့ၣ် ပှၤအမဲရကၤထံဖိကီၢ်ဖိတနီၤနီၤနီၤ တမ့ၢ်ကိးဂၤဘၣ် တနီၤနီၤန့ၣ် မ့ၢ်ယအိၣ်ကီၢ်တဘ့ၣ်အံၤ မ့ၢ်လၢမနုၤအကီၢ်လဲၣ်ဒ်တသ့ၣ်ညါလၢၤဘၣ် မ့ၢ်အိၣ်လၢ North Korea ကီၢ်ဟီ အဝဲဒၣ်လၢတရူးကီၢ်ဟီ လၢ Russia ကီၢ်တသ့ၣ်ညါဘၣ်. ဘၣ်ဆၣ်န့ၣ်တနီၤနီၤဟီဒုဒီး အဝဲ တူၢ်ဘၣ်ဝဲဒၣ်လၢအဘၣ်လီၤ အဂ့ၤလီၤ. ဘၣ်မနုၤဃိလဲၣ် တၢ်လၢထံရူၢ်ကီၢ်သဲးတၢ်ဟူးတၢ်ဂဲၤန့ၣ် တမူတကိးသ့ၣ်အစူးပံးပူၤရၤမး ပသ့ၣ်ညါလီၤမ့ၢ်နီၤ. အဝဲအမ့ၢ်ဂ့ၤတခါ အတဂ့ၤဘၣ်တခါ အဝဲမ့ၢ်တဂ့ၤဘၣ်တခါအဂ့ၤတခါ အဝဲအတၢ်ဂံၢ်ဆူၣ်အိၣ်က့ၤ အတၢ်ဂံၢ်စၢ်အိၣ်က့ၤ အဝဲဟီဒုးအါတက့ၢ်အမၤသးလီၤမ့ၢ်နီၤ လၢပမၤနၢ်ပၢၢ်ထွဲ သနာ်က့ဒီးအဝဲဟီဒုးဒီး ပကကွၢ်စၢ်ကွၢ်ဒံးဒီး တမ့ၢ်ဝဲဒၣ် တၢ်ဆံးဆံးဖိဘၣ်နီၤ Harvard University အပတီၢ်ညါန့ၣ် နမ့ၢ် break down နမ့ၢ်မၤဟးဂီၤဒုး ဒ်သိးလၢ America ဘျးလီၤကီးလီၤ ပှၤကူၣ်ဘၣ်ကူၣ်သ့အိၣ်ဖျဲၣ်ထီၣ်အိၣ်ဖှံထီၣ်ဖဲန့ၣ်န့ၣ် နတလဲၤလၢပှၤမဲာ်ညါလၢၤဘၣ် ယိဆိသးလၢတညီဘၣ်နီၤ ဘၣ်မနုၤဃိလဲၣ် တၢ်အ strong ဒိၣ်မး Harvard University မ့ၢ်နီၤ သနာ်က့ဒီး ဒ်လဲၣ်ဒ်လဲၣ်ဒီး ညီတညီပကကွၢ်သ့နီၤ မ့ၢ်တၢ်ကလဲၤတုၤဖဲလဲၣ် ဒီးပက keep update လိာ်သးလၢလီၤတိၢ်လီၤဆီမ့ၢ်အိၣ်ဘၣ်ဖုးမ့ၢ်နီၤ အဝဲန့ၣ်လၢပအိၣ်ခိးကွၢ်လၢ်ဝဲဒၣ်လၢပှၤကအိၣ်ဖျဲၣ်ထီၣ်လၢအသီသီလၢပှၤကူၣ်ဘၣ်ကူၣ်သ့ခိၣ်နၢ်လၢအဂ့ၤ ဒီးပှၤလၢအနုာ်ပံနၢ်ပၢၢ်ဒၣ်စဲအ့ ပှၤကူၣ်ဘၣ်ကူၣ်သ့မ့ၢ်တၢ်ညါနီၤ စံးဘျုးစံးဖှိၣ်ဒီးပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ လၢပတဲလိာ်သးတစဲးတမှဲး အဝဲန့ၣ် တၢ်လၢပှၤဟးဃုပှၤဒုၣ်ပှၤဒါမ့ၢ်န့ၣ် မ့ၢ်အဂ့ၤတဂ့ၤလၢယတသ့ၣ်ညါဘၣ် ယဆိကမိၣ်သးလၢတဂ့ၤဘၣ် နာ်က့အဝဲ အတၢ်န့ၣ်အိၣ်ဃုာ်ဒီးအဂ့ၤဒီး ဒ်သိးပတဲမ့ၢ်နီၤ တၢ်လၢအလီၤကဘၣ်ပှဲၤဝဲဒီးကဘၣ်ပှဲၤဝဲလီၤ သနာ်က့မ့ၢ်ကွၢ်ဟီဒုဒီး အဝဲ ဒ်သိးပတဲန့ၣ် Harvard University ဒီး တၢ်တဘၣ်ဃးဝဲလၢပၢပြး တဘၣ်ဃးဝဲလၢပှၤထံရူၢ်ကီၢ်သဲး ကဘၣ်လဲၤထီၣ်ဘူးဘၣ်မ့ၢ်နီၤ ဘၣ်ဆၣ်သနာ်က့ အဝဲဒု ယအိၣ်ဒီးတၢ်စိတၢ်ကမီၤဧဲ နသုဃုထၢထီၣ်ယၤဒီး နသုစဲးယၤဒီးသုနာ်န့ၣ်ဒီး ယကပၢသုဒီး ကွၢ်လၢယတဲန့ၣ် သုဘၣ်မၤမ့ၢ်နီၤ အဝဲပိၢ်စၢ်ဟဲသးကဲန့ၣ် ပကထံၣ်လိာ်သးလၢခဲမုၢ်ဆ့ၣ်နီၤတမူတကိးနီၤ ဟါလၢဂ့ၤနၤလၢဂ့ၤ တၢ်ဘျုးဒိၣ်မးလီၤ လၢပှၤလၢအဒိကနၣ်တၢ် တဟါညါအံၤ